ခဲန့ၣ် ကျောင်းမရှိ ကြွက်ထတဲ့, ယကစၢ်တအိၣ်ဘၣ်နီၤ, ယကစၢ်တအိၣ်ဘျီန့ၣ် ပှၤတမှံၤတဟဲဖီၣ်တၢ်, အန့ၣ် ပဟဲက့ၤန့ၣ် ဟံၣ်ကစၢ်န့ၣ် ပာ်န့ၢ်ပှၤတၢ်မနုၤလဲၣ်, ဘံလါ ဘံလါ, ပာ်လီၤန့ၢ်ပှၤဘံလါတဘၣ်, ဘံလါဘ့ၣ် 30 ဘျဲၣ်နီၤ, ဘံလါဘ့ၣ် 30 ဘျဲၣ်, အဘီဒု ဆီတဘ့ၣ်ဒီး, ဆီတဘ့ၣ်, ဟံၣ်အဆီနီၤ, အ့ၣ်ကဲနီၤ, ဘီပထီၣ်သး ပထီၣ်သး, ဘီ အိၣ်ဒံးဒီးထီၣ်ညၣ်ပူၤဒီး ပှၤယလဲၤဘ့ၣ်ဒီးလၢလါဆါဆါဖိနီၤအံၤ, လါပသ့ၣ်ပထီၣ်သးခါ ဖျါလါပသ့ၣ်, ဘီတလ့ၣ်က့ၤသးခါန့ၣ် ကဲတၢ်ဖျါလါ, လၢတၢ်ချၢန့ၣ် ကဲလါနီၤ တမ့ၢ်လၢဖိလၢ အအံၤ မနၤယိၣ်, အအံၤသုအိၣ်ပှဲၤ ယကသုကွၢ်သုကိးဒီး သုအိၣ်လၢသုဟံၣ်န့ၣ် သုဖီၣ်အီၤတၢ်ဒံးဧါ, လီၤတံၢ်ဧါ, လၢတဂၤဂ့ၤဂုၤလီၤ, အဝဲန့ၣ် အိၣ်ထီၣ်တကဲ မၤဒ်န့ၣ် တီၢ်ကဘုးအဝဲကွၢ်လီၤန့ၣ် တလိၣ်နၤဘၣ်ဒ်န့ၣ်ဘၣ်, မ့ၢ်ကီး နမ့ၢ်ဂဲၤကဖီလၢအဖီခိၣ်န့ၣ် လီၢ်ခံန့ၣ် နမ့ၢ်သးမၤဆီကထီနီၤ ယကတဲပျးနၤနီၤ, အဝဲန့ၣ် တၢ်န့ၣ်ဂၤ တီၢ်ကဘုးအတစဲးဘျီဒု ဂဲၤကွၢ်လၢအသုတတုၤလီၤလၢအအံၤကီၢ်ဂၤအံၤ, ဘီဒု ကုၢ်ထီၣ်ဝံၤအဒီဖျၢၣ်န့ၣ် နစုတဘၣ်အၢနီတစဲးဘၣ်န့ၣ်, အံၤကွၢ်လၢခံပူၤသူဂၤန့ၣ် ညီဒိတၢ်ဂီၤဖၠါညါမဲာ်ညါ တၢ်အံၤ နဖဲသူၣ်ဂဲၤသံဘၣ်ယကစၢ်ဟါမၢ်လီၤ, ဘၣ်ယကစၢ်တၢ်ကလဲၤမံဖျၢၣ်အံၤ, အနာ်က့ ပကဒုးမံလၢဒၢးကိ ပကခီၣ်န့ၢ်အကျဲန့ၣ်, ပမံတၢ်ကျဲ, ဘၣ်ကၠီတမံၤလဲၣ်, ဘၣ်ကၠီဃ့ထီၣ်ဧါ, အနၢ်စီၤ တလိၣ်ဘၣ်န့ၣ် ပမ့ၢ်က့ၤဂၤ ပမ့ၢ်က့ၤဂၤ ပဃ့အီၤဒီးတၢ်တဘ့ၣ်, အံၤ လိာ်ကသူအါလီၤ အဃိသတး ဘၣ်ဖီအီၤမ့ၢ်ဘၣ်ကၠီလဲၣ်တဲ, ပကမၤစံးဘျဲၣ်ဒီး ဆၣ်ဆဲနီၤ, စံးဘျဲၣ်ဆၣ်ဆဲ ဖီဃ့သံထီတုၤလၢစံးဘျဲၣ်န့ၣ် သိနၤ ပဲစံၣ်, အန့ၣ်ပဲသိနီၤ, ပဲသိန့ၣ်မၤမ့မ့ၢ်မၤထဲန့ၣ်လီၤ. အန့ၣ်အတူၢ်ပတဲသးန့ၣ်အဘၣ်လီၤ. ဒီးယဆိကမိၣ်ဒီး သုတၢ်လဲၤကဲအိၣ်တယံၤဘၣ် သုလီၤန့ၣ်, ပတဲသးထီၣ်သုဟီၣ်ဘၣ်လီၤ. အံသၣ်ဆိကမိၣ်နၤ, အံသၣ်ဆိကမိၣ်မ့ၢ်န့ၣ် အတုၤတကနဲလီၤ. အမံၤဧါ, အမ့ၢ်ကဖူထီၣ်နီၤ, ပှၤလၢသုတခးပသ့နီၤ မ့ၢ်ခး, အဲ ပှၤတူၢ်လိာ်ပှၤဒီးဘံလါကၠီ ပအီၣ်ဘၣ်ကဒီးဘံလါလၢအဝဲန့ၣ်ဟးဒီးဒၣ်တၢ်, လၢတၢ်မိၣ်အီၤတၢ်လံ, ယတူၢ်တန့ၢ်လၢၤဘၣ် တၢ်မိၣ်အီၤတၢ်လံ. တမ့ၢ်လဲၣ်, တၢ်မံလံမ့ၢ်ဧါ, ကၠိဝံၤမး, တၢ်ဒီးဘံလါလဲၣ် ဘံလါ, ဟါလိာ်စဲး အဝဲအီၣ်လီၤပဲစံၣ်ခဲလၢာ်လီၤ, အဝဲတဲအကစၢ်မၤအီၣ်မး, ပဲစံၣ်အစ့ၣ်, အအိၣ်လၢပူၤဘိဘိကိ, ဘၣ်, ပဲစံၣ်, ယနၢ်ကွၢ်မး, အဝဲ, ယကစၢ်, ပဲစံၣ်အစ့ၣ် ယကစၢ်မၤ, အဲၣ်ဒဲးကျါန့ၣ် ဟးနဲၣ်နီၤကွၢ်, မၤစံၣ် မၤစံၣ်, တိၢ်ကံၤတဲပဲစံၣ်လီၤ, သုတဲလၢပဲစံၣ်အတူၢ်န့ၣ် တိၢ်ကံၤတူၢ်တန့ၢ်ဘၣ်နီၤ. တိၢ်ကံၤနတၢ်န့ၣ်မၤဂ့ၤပှဲၤပူၤဧါ. ယပၢၢ်ထီၣ်န့ၢ်ဘၣ်လံ မၤဒီးအတိၢ်ထီၣ်ဂီၢ်ဘီပတုာ်တမံၤလီၤ, မၤဒီးမၤသးဖိကတဲနီၤ, ဟီငီ, ထဲန့ၣ်လီၤမၤသး, အံသး, ဆိကမိၣ်, တယီဘီ, ဘီဒုးထီၣ်န့ၣ်လီၤညါအံၤထံၣ်တစဲး, နီၢ်မၤသးန့ၣ်မ့ၢ်တန့ၣ်, မ့ၢ်န့ၣ်န့ၣ်ဟဲဟဲဖိ, တၢ်ဒၣ်ဆိကမိၣ်တအိၣ်လၢအံၤ ဆိကမိၣ်ဟဲလီၤဒီထဲန့ၣ်, ကဲတၢ်မိၣ်တမၤမၤလၢ, ထီၣ်န့ၣ်လီၤထီၣ်န့ၣ်, အခါန့ၣ် ဖုဒ့မုၢ်မနၤယဖီဒံးဝဲနီၤ ကပျုစူပှၤလၢ, ဝ့, မ့ၢ်လီၤအံၤတစဲးဘၣ်, ဒိးတၢ်က့ၤတသ့န့ၣ် မ့မ့ၢ်ခါန့ၣ်လၢအဒိၣ်မး, ယတုၤတန့ၢ်ဘၣ်, မ့မ့ၢ်ဒ်သိးယၤန့ၣ် ယဒိးတၢ်လၢတဂ့ၤဘၣ် ယနံၤလၢတမုာ်က့ၤဘၣ်, တၢ်ဂ့ၤတ့ယ ယကစၢ်တဲလီၤ, ဒီးဝဲညါတဲယဒိးတၢ်တဂ့ၤဘၣ်ယဲန့ၣ်, မ့ၢ်ယဲန့ၣ်ယလီၤ, တဂၤတဲန့ၣ်ယဂၤ ယဒိးတၢ်တဂ့ၤနာ်က့ယလီၤအံၤ, ပှၤလၢအတဲန့ၣ်ယၤမ့ၢ်တကျ့ဒံးဧါ, လဲၣ်လဲၣ်, ယမတၤမတၤမး အန့ၣ်မတၤ, ဒီးဆီအနီၢ်ခါန့ၣ်, အဖီလာ်ဖဲန့ၣ် လီၤပျံၤပတၢ်, ကျီမံၤမး, နထဲဒီးအပျ့ၤ, ထဲဒီးအပျ့ၤ, ဘၣ်လံတၢ်ဆူၣ်မးတပျီကိးတဘူၣ်ဘၣ်, ထံမူၤဆူၣ်, အသးခုထံမူၤကိး မနခါဒံး, အံၤဘီယအီၤတဘူၣ်ဘၣ်, မ့ၢ်လၢ တုၤအီၤမ့ၢ်ဘူးန့ၣ်အီၤ, မ့ၢ်တၢ်, ဘၣ်မ့ၢ်နီၤ အအီၣ်ကနီၤလိနီၤ, မ့ၢ်လၢဖီယီၤဒံးနီၣ်ဘူးမးဘၣ်, တၢ်ဝဲန့ၣ်ပှၤကညီမ့ၢ်စံးစံးမးအီၤဒီး, ဘၣ်လံ, ဘၣ်လံ, နကွၢ်ယံာ်ထီၣ်ယံာ်ထီၣ်ဘျီန့ၣ် ခဲအီၤဘၣ်န့ၣ် ယကထံၣ်အဆူၣ်ဘီန့ၣ် ယအီၣ်ကတလီၤလၢၤဘၣ်, ကွၢ်လၢတဂ့ၤ ပလဲၤဖံးလၢကါလံစီတ့ယၤ ယတၢ်တအီၣ်ဒံးအီၤဘၣ် ယတၢ်ကီနာ်က့ကီမးန့ၣ်, ယအီၣ်န့ၣ်မးနာ်က့ ယမ့ၢ်အီၣ်ဘီခီပိာ်မံၤကတကဲလၢၤဘၣ်န့ၣ်, အဘဲတၢ်အီၣ်လၢမုၢ်ကတဘ့ၣ်, မ့ၢ်ကဲတိၢ်သ့ဘၣ်နီၤ, အံၤဒီးကွၢ်လၢအံၤ ဆူအကသွံၣ်ကျိၤခါဒိၣ်ထီၣ်ဒိၣ်ထီၣ်တဘျီ, အံၤဒီးယံာ်ထီၣ်ယံာ်ထီၣ်တဘျီ ဆူအဃံခါ, အသွံၣ်ကျိၤခါဒိၣ်တၢ်လီၤ. တုၤမးတနုာ်လၢမတၤဒီးဘံလါလၢ, ယကွၢ်တုၤတနုာ်ဘၣ် ဘံလါလၢပစီဒိၣ်မး, တၢ်မ့ၢ်အီၣ်တၢ်တဘ့ၣ်ဟါ, ဖဲန့ၣ်ပှၤအီၣ်ဘၣ်ဘံလါဆိဆိနီၤ လၢညါန့ၣ်ပှၤအီၣ်ဘၣ်လၢလါ December လၢတလါဖဲ, ဖဲန့ၣ်ပှၤအီၣ်ဘၣ်ဆိ ကမ့ၢ်ဒၣ်ယအီၣ်လၢမဟါလိာ်, ညါထံန့ၣ်ဟဲဟဲဖိနီၤ, ခဲမုၢ်ဆ့ၣ်ပကလဲၤဘ့ၣ်အကတီၢ်ဒံးဒုးဧါ, ခဲမုၢ်ဆ့ၣ်တမ့ၢ် ခဲမုၢ်ဆ့ၣ်, ခဲမုၢ်ဆ့ၣ်ပကဘ့ၣ်အကတီၢ်ဒံးဒုး ပက့ၤစိာ်ကစၢ်ကွံာ်နီၤ, ခဲမုၢ်ဆ့ၣ်ကမ့ၢ်ယီၤခံခီ ပဟဲက့ၤတုၤဝဲဒၣ်လၢတခီပှၤနီၤ, ပဟဲက့ၤတုၤတခီပှၤ တနံၤညါအံၤဒီး ယဟဲက့ၤ ယစဲးဖံဖိတခိၣ်န့ၣ် ယဟဲက့ၤဆှၢန့ၢ်ဝဲဒၣ်ယတခီမုၣ်နီၤ, ဘျီဒုး ပတဲန့ၣ် ဘၣ်ဟးဒီး ပဟဲက့ၤဒီးဝဲဒၣ်ကါ စဲးဖံ ဖံထွဲ အဒံး အအၢကတၢၢ်လီၤ ပဒီးဖံထွဲနီၤ, ပဘၣ်ပသးဖိဂၤန့ၣ် ဃူပဲပိာ် ဘၣ်ဆၣ်ပဟဲက့ၤဒီးဒ်လံ ဘၣ်ဆၣ်ပဟဲက့ၤတုၤဂ့ၤဂ့ၤလီၤ ဟံၣ်ကစၢ်လၢထူလူၢ်ခီၣ်ဆၢ ပသရၣ်မုၣ်န့ၣ် ခဲအိၣ်တ့ၢ်လၢယဟံၣ်လၢတီအူနီၤ, စ့ၢ်ကီးတီလါဒံးကဲ စ့ၢ်ကီးတီဘၣ်လဲၤပျးက့ၤတၢ်, ပဝဲသ့ၣ်ပဟဲက့ၤထီၣ်ဆိနီၤ, က့ၤထီၣ်ဆိ တၢ်လၢယၤန့ၣ် ယလၢအၢပသ့လီၤ, ကိညါလၢ phone မၤဂ့ၤထီၣ်ဒံး ယ phone န့ၣ် beauty camera မ့ၢ်တအိၣ်ဒီး ပှၤကွၢ်ယၤ ပှၤကပျံၤကိးဂၤဒဲး, တၢ်ချၢန့ၣ်ပဃဲနီၤ နာ်က့မ့ၢ်ဒိၣ်ထီၣ်ဝဲ ဝဲဖျါဘီၣ်တစဲး, လၢယတၢ်ဂီၤပူၤန့ၣ် ယဖျါဘီၣ်နီၤ နာ်က့တၢ်ချၢန့ၣ်ယဃဲ, ယအိၣ်ဒၣ် 115 ပီၣ်, အပီၣ် 120 မးတပှဲၤဘၣ်, ယကအိၣ်ကံလိ 50 ဘျဲၣ်လၢာ်ဒီး, ယကအိၣ်ကံလိ 50 ကံလိ 60 မးတပှဲၤဘၣ်န့ၣ်, ဟဲဟဲစိာ်လီၤမ့ၤဧါ, ဒိကံၢ်ဧၢ, နဟဲက့ၤအီၤမ့ၤဒီပှၤ, ယဟဲက့ၤအီၤမ့ၤဒီပှၤမး, ပှၤတၢ်နဆီညါပျဲ အိၣ်ကဘၣ်မ့ၢ်ဒ်စၢ်တဲ အံၤ ဘၣ်ဘၣ်ထုးဒီးကတိၢ်ကပီၤခုးဒီး ဝံသုယၤ ဝံသုယၤသူ ပကသူၣ်ဖျဲးဖျါယွၤပသ့နီၤ ပာ်လီၤ ပာ်လီၤနတၢ်အစံးပၠးလံဘၣ် စံးပၠးလံ ပၠးလံ အီၤအံၤအီၤန့ၣ်လံ အဃိသတးယတဲနၤပထီၣ်သးမုၢ်ကီးတဘၣ်ဖီၣ်တဂ့ၤ ပချီၣ်အီၤ စံးပၠးလံ မၤသံတစဲးဒၣ် တုၤတုၤတနံၤလီၤ ကဲသးမ့ၢ်ကဖးဒီးလၢတီန့ၣ် ပတီၢ်ဒီးနီတယၤကဒီး ခီလၢဂီၤလၢသီန့ၣ် ယီၤမ့ၢ်တဘဲဘၣ် အဝဲသ့ၣ်တဖၣ်ကဒီးန့ၣ် အစ့လိၡါနီၤ ကဘၣ်ထီၣ် ကထီၣ်ဘၣ်ကစၢ်ဝဲဒၣ်စ့လိၡါတမ့ၢ်လၢအီၤမ့ၢ်ဂီၤကါတဘဲဘၣ် ထးခိၣ်ပၢညါ နဆိနခါန့ၣ် နဆိတဂၤအံၤ ဝဲပဆိ ပမဲာ်ဖၠးစလံကံလၢ ပမဲာ် ပညါမဲာ်ဖိဝါဖိယဲ မဲာ်ဃုာ်သံဃုာ်သံ ယီၤတၢ်ဝဲ အအိၣ်ထဲနၤဘီဘီဖိဖိလီၤ အန့ၣ်ပှၤအိၣ်လၢတၢ်ဖးခိၣ်မုၢ်ကီၢ်ခံဂၤန့ၣ် အကိးသတြီထီၣ်နီၤ အန့ၣ်တဲအကိးသတြီထီၣ် မ့တမ့ၢ်ဒ်ကသူတမံၤဒီး အဝဲသ့ၣ်အကိးသတြီထီၣ်ဒီး ပကအီၣ်မ့ၤလီၤ ပကအီၣ်မ့ၤလီၤ အီၣ်သုကဘၣ်စဲ သုကအီၣ်သုကထီၣ်ညၣ်နီၤ ပကအီၣ်ဆီညၣ် တူၢ်ဝဲတန့ၢ်နီတစဲးဘၣ် ဒီးအီၣ်ဝဲလီၤ ကလဲၤပ အန့ၣ် ခိၣ်ခိၣ်ဘ့ၣ်န့ၣ် တဘၣ်ဆိကမိၣ်လၢအဘၣ်အဲၣ်တဂ့ၤနီၤ ယၤကဆှီလီၤမ့ၢ်လၢယီၢ်ထီၣ်ဒ်စၢ်လီၤဝဲ ပသ့မၤနီၣ်ဒ်ယၤ အထူၣ်လၢထံကလီၤစီလီၤ အဝဲတဘူၣ်လၢၤဘၣ် အထူၣ်လၢထံကလီၤလီၤ နးနီၢ် ညါထံဘဲ စၢ်ဒဲး ကီထံပူၤကလဲၤနီၤ ထံချီသပှၢ် အအံၤတၢ်ဖျၢၣ်န့ၣ် လီၤဂာ်လၢတချီထံချီဘၣ်တၢ်ဝဲ စွံလိာ်တဘ့ၣ်လီၤ ပူၤပှဲၤနမၤစွံခံပညါ ပံၤလၢစုလီၤ ကယံာ်မးစိ ဆီညါ ဘံလါ ပထိသးကၠိ ဝဲန့ၣ်အထီၣ်ညၣ် အညၣ်အုၣ်ထံ ဝဲန့ၣ်ပိာ်ယံၤကံ ပိာ်ယံၤကံန့ၣ် ပှၤကညီကိးဒ်လဲၣ် ယတိၢ်ကံၤအီၤအိၣ်လီၤတဂၤဖီၣ်ပတၢ်ဆီဖါကီၢ်ဘ့ၣ်ဧါ ဆီဘ့ၣ်အခီၣ်ဒ့အခီၣ်ဒုးခါသးထူသီယခီၣ်ဒုး ချါတဝးဘၣ်လံ ဟဲက့ၤအီၤ ပတူၢ်တန့ၢ်လၢၤဘၣ် ပထူၣ်ဖျဲးထံလီၤလံ တၢ်လၢ ဟဲတလၢ မွဲတၢ်အိၣ် ဘၣ်ပံးမ့ၣ်အူဝဲ ဃိလၢနအီၣ်ဒီးမ့ၣ်အူဘျီဒုးဖျါလီၤပျံၤလီၤဖုးဝဲ ဘၣ်မ့ၢ်လၢ original အလ့နီၤ ဝဲကပူၤကဖး ဆွဲဘံ ဆွဲဘံ ဖီထူ သုဖီအီၣ်တၢ်အံၤ သုလီၤပှံၤလီၤတြီၤ သုဖီအီၣ်တၢ် အဖီတၢ်လွံၢ်ဂၤစလၢာ်လီၤ အဝဲသ့ၣ်ဖီအီၣ်တၢ်န့ၣ် ခူဒိၣ်မး ယၤဝဲအူဆါယၤအူဆါလၢတၢ်ခိၣ်သးခံမုၣ်ကီၢ်ဖျၢၣ်တဂ့ၤနီၤ ယတတူၢ်လိာ်ဘၣ်နီၤ တၢ်ခိၣ်သးခံမုၣ်ကီၢ်ဖျၢၣ်ဆိၣ်ယီၤတဘူၣ်ဘၣ် ဒုးအီၣ်ယၤလၢဒ်ဆ့ဘၣ်လံ သုဖီတၢ်ဘဲကစီဒီဘၣ်ဆၣ် တၢ်ခိၣ်သးခံဖျၢၣ် ယတတူၢ်လိာ်နီတစဲးဒၣ် အဝဲသ့ၣ်တဖၣ်နီၤ ဟဲမ့ၢ်လီၤဘူးထဲလဲၣ်ဘၣ်ဆၣ် ဂုာ်ကျဲးစၢးဖံးမၤတၢ် တဲဒၣ် မ့ၢ်ဒၣ်ယမၤတၢ်တ့ၢ်ဒီး ယကဘၣ်ဒိးန့ၢ်အဝဲသ့ၣ်တၢ်ဂီၤလီၤ တမ့ၢ်အီၣ်ယၤဘၣ်. အနီၢ်နီၢ်န့ၣ် ယဘၣ်ဖီဒုးအီၣ်အဝဲသ့ၣ်တၢ်မး အဝဲသ့ၣ်န့ၣ်ဖီဒုးကဒါအံၤဒၣ် အီၣ်အီၣ်အီၣ်မ့ၢ်အါ တၢ်ကတုၤသီအံၤခိၣ်ဒ့လိာ် ဖးဖး အဖီအီၣ်ဆီဖါကီၢ်သ့ၣ်န့ၣ် ယမ့ၢ်က့ၤတဘျီန့ၣ် အဆီလဲၣ်သၢဘ့ၣ်လွံၢ်ဘ့ၣ် မ့ၢ်က့ၤဘျီဆီလဲၣ် ခဲမုၢ်ဆ့ၣ်ပကတဲမၤလၢ ထဲထဲတမံၤန့ၣ်တဝးဘၣ်လီၤနီၤ ယကအီၣ်လီၤ ယတူၢ်တန့ၢ်ဘၣ် သုအီၣ်ယဘၣ်ကွၢ်တဂၤ